ဟါလၢအဂ့ၤနီၤ, ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ, ဟါလၢအဂ့ၤကိးဒံကိးနီၢ်ဂၤဒဲးနီၤ, ကအိၣ်ခိးပှၤကညီဟဲထီၣ်နီၤ, ပကအိၣ်ခိးပှၤကညီဟဲထီၣ်, ပကပာ်ဖျါလီၤဝဲဒၣ်နီၤ, တၢ်မံၤတၢ်တီ, ပကပာ်ဖျါလီၤဝဲဒၣ်နီၤ, တၢ်သ့ၣ်တဖၣ်နီၤ, လၢတနံၤညါဝံၤနီၤ, အဝဲန့ၣ် တမ့ၢ်ဒ့မုၢ်သုးက့လွံၢ်လၢၤဘၣ်နီၤ, ပှၤကိးယၤလၢဒ့မုၢ်သုးက့လွံၢ်န့ၣ် အစၢၤနီၤ, အစၢၤ, ယမ့ၢ်တမံၤဒ့မုၢ်သုးက့လွံၢ် အပှၤယီၢ်န့ၢ်ယမံၤလၢဒ့မုၢ်သုးက့လွံၢ်န့ၣ်နီၤ, ယတတူၢ်လိာ်ဘၣ်. ဘၣ်မနုၤလၢပှၤယီၢ်န့ၢ်ယမံၤလၢဒ့မုၢ်သုးက့လွံၢ်န့ၣ် အဘၣ်ဒိကမျၢၢ်သုးက့လွံၢ်ထံဖိကီၢ်ဖိနီၤ, ကမျၢၢ်ထံဖိကီၢ်ဖိသုးက့လွံၢ်န့ၣ်နီၤ, ပှၤတဘၣ်ယီၢ်ပာ်သဲးအမံၤခၢၣ်ဒီးယၤဘၣ်မး အဝဲသ့ၣ်န့ၣ်နီၤ, တကြၢးလၢနီၤ အမံၤဟးဂီၤဃၢ်လၢပှၤကတိၤဒုးဒွဲၣ်စံးအၢဘၣ်နီၤ. အဃိန့ၣ် ပှၤလၢနီၤ ကိးယၤလၢဒ့မုၢ်သုးက့လွံၢ်န့ၣ် အကမၣ်နီၤ, ယမံၤတမ့ၢ်ဒ့မုၢ်သုးက့လွံၢ်လၢၤဘၣ်နီၤ, အခဲခဲအံၤန့ၣ်နီၤ, လၢအပူၤကွံာ်ပှၤယီၢ်န့ၢ်ယမံၤလၢဒ့မုၢ်သုးက့လွံၢ်မ့ၢ်ဧါ, အခဲအံၤန့ၣ် ပှၤတဘၣ်ယီၢ်န့ၢ်ဘၣ် ယကစၢ်ယီၢ်လီၤယသးလီၤ ခီဖျိလၢနီၤ သုးက့လွံၢ်ဟီၣ်ကဝီၤန့ၣ်နီၤ, KTLA လၢသူၣ်ထီၣ်အသးလၢသုးက့လွံၢ်ဟီၣ်ကဝီၤန့ၣ်နီၤ, လၢမၤဘံဘူဒီးတၢ်န့ၣ်နီၤ အသးဟ့သုးရ့ၣ် 10 မ့ၢ်ဧါ, အဃိန့ၣ် ယယီၢ်လီၤက့ၤယဒၣ်ယဲယမံၤလီၤ လိၣ်ပှၤယီၢ်န့ၢ်ယၤဘၣ်, ဒ့မုၢ်သုးရ့ၣ် 10 သုးက့လွံၢ်န့ၣ် စှၤဒံးနီၤ, မၤအါတကဒီးသုးရ့ၣ် 10 တိၣ်နဟူ, ဒ့မုၢ်သုးရ့ၣ် 10 ဝဲန့ၣ်နီၤ, ဒီးအပူၤကွံာ်န့ၣ် ပဆီၣ်လီၤပသးနီၤ, ပတအဲၣ်ဒိးတဲတၢ်ကတိၤလၢဆူၣ်ဆူၣ်ကိၢ်ကိၢ်ဂီၤဂီၤဘၣ်, ဘၣ်ဆၣ်သနာ်က့န့ၣ်နီၤ, လၢကတီၢ်ဒီးနၣ်ရံၣ်ညါဝဲအံၤနီၤ, လၢဒ့မုၢ်သုးရ့ၣ် 10 ဘၣ်ဟဲတဲဒၣ်ဝဲအံၤန့ၣ်နီၤ, အဝဲယကပာ်ဖျါလီၤဆိဝဲဒၣ်လၢတၢ်ကလုၢ်နီၤ, တၢ်ကလုၢ်လၢ သုးခိၣ်အဲၣ်ကွံကီၢ်လၤဖိအတၢ်စံးတၢ်ကတိၤဝံၤ, ယကပာ်ဖျါလီၤကဒါဒီးကမျၢၢ်တဂၤအတၢ်စံးတၢ်ကတိၤခီဖျိလၢ ဖဲပဒိးန့ၢ်အဆၢကတီၢ်န့ၣ် ပအဲၣ်ဒိးပာ်ဖျါလီၤကမျၢၢ်တဂၤန့ၣ် အတၢ်စံးတၢ်ကတိၤနာ်က့န့ၣ် ဒီးအဂီၢ် ပပာ်ဖျါလီၤတသ့ဘၣ် ခီဖျိလၢတၢ်ပူၤတၢ်ဖျဲးတအိၣ်ဘၣ်နီၤ, ဘၣ်ဆၣ်သနာ်က့န့ၣ် ခဲခဲန့ၣ် ခီဖျိလၢ ပှၤဟ့ၣ်ပှၤတၢ်ပျဲတၢ်ခွဲးတၢ်ယာ်လၢပပာ်ဖျါလီၤသ့ မ့မ့ၢ်လၢ အဝဲ KTLA အပှၤလၢဟဲက့ၤထီၣ်လၢအဝဲတဒူၣ်ဒီး ပပာ်ဖျါလီၤတသ့ဘၣ်, ဘၣ်မနုၤပအဲၣ်ဒိးပ့ၤဘၢအဝဲသ့ၣ်နီၤ, မ့မ့ၢ်လၢအံၤတဂၤဒုနီၤ ခီဖျိလၢ ပှၤဟံးန့ၢ်န့ၣ် တၢ်ဘံၣ်တၢ်ဘၢလၢအဝဲဂီၢ်နံၤဂ့ၤအဃိတၢ်ဒီး ပကပာ်ဖျါလီၤ, ဒီးတချုးလၢပပာ်ဖျါလီၤဘၣ်န့ၣ် ပကလဲၤဆိဝဲဒၣ်လၢ တၢ်ကလုၢ်ဖိတဂ့ၢ်ဖိနီၤ, တၢ်ကလုၢ်ဖိတဂ့ၢ်ဖိန့ၣ် လၢဟဲခီဖျိအသးလၢနီၤ အဝဲ သုးခိၣ်အဲၣ်ကွံကီၢ်လၤဖိအအိၣ်နီၤ, ဒီးတၢ်စံးတၢ်ကတိၤဒီးကမျၢၢ်အတၢ်စံးတၢ်ကတိၤန့ၣ် ပကပဲာ်ထံနီၤဖးအီၤနီၤ, ဝဲဒၣ်ယအဲၣ်ဒိးတဲဒ်အံၤန့ၣ်နီၤ, လၢကတီၢ်ဒီးနၣ်ရံၣ်ညါဝဲအံၤန့ၣ် ပှၤလၢအတလိၣ်ဘၣ်ဝဲဒၣ်နီၤ တၢ်ဃူတၢ်ဖိး, ပှၤလၢအတလိၣ်ဘၣ်ဝဲတၢ်မ့ၢ်တၢ်တီ, ပှၤလၢအဲၣ်ဒိးဒိကနၣ်ထဲတၢ်လံၣ်တၢ်လီန့ၣ် ယဃ့ကညးလၢ live တခါဝဲအံၤန့ၣ် မ့ၢ်ဝဲဒၣ်နီၤ တၢ်ကတိၤလၢ အဘျုး, ဒီးမ့ၢ်စ့ၢ်ကီးတၢ်ကတိၤလၢ တဆီၣ်လီၤသးဘၣ်နီၤ, ဒ်ဆီၣ်လီၤသးလၢ KTLA အဖီလာ်, ဒ်ဆီၣ်လီၤသး ဒီးဒ်တၢ်ယီၤတံာ်ထူတံာ်တာ်တဲအါတဲစှၤမ့ၢ်ဧါ, အဃိသတးန့ၣ် လၢတနံၤညါဝဲအံၤန့ၣ်နီၤ ယယိၣ်လီၤက့ၤယမံၤလၢဒ့မုၢ်သုးရ့ၣ် 10 နီၤ, ဒီးလၢအန့ၣ်အကျါန့ၣ်နီၤ ပှၤလၢတဂၤလၢအသနုာ် တဂၤလၢတဲလီၤနီၤ, တဲမ့ၢ်သ့ဒီး တဲမ့ၢ်ဘၣ်ဒီး တဲမ့ၢ်တီဒီး တဲမ့ၢ်ဘျုးန့ၣ်နီၤ တၢ်မ့ၢ်တၢ်တီလူၤပိာ်ပခံလီၤ. တဲမ့ၢ်လံၣ်တဲမ့ၢ်လီဒီး တၢ်မ့ၢ်တၢ်တီဒီးတၢ်လံၣ်တၢ်လီန့ၣ် ပိာ်ထွဲဒၣ်အခံလီၤ. အဃိန့ၣ် ယတဲလီၤ ကတီၢ်နၣ်ရံၣ်ညါအံၤ ပြၢတဂၤလၢလၢ်ထး ပြၢတဂၤလၢတၢ်မ့ၢ်တၢ်တီလီၤနီၤ. ဘၣ်မနုၤဃိလဲၣ် ကတီၢ်ဒီးနၣ်ရံၣ်ခဲအံၤန့ၣ် ပတဲတၢ်မ့ၢ်တၢ်တီန့ၣ် ပှၤတဲလၢပတဲတၢ်လံၣ်တၢ်လီ, ပတဲတၢ်လံၣ်တၢ်လီန့ၣ် ပှၤတဲလၢပတဲတၢ်မ့ၢ်တၢ်တီနီၤ. ကတီၢ်ဒီးနၣ်ရံၣ်ညါအံၤ ဆိကမိၣ်ကွၢ်သၢနီၤ, ကတီၢ်ဒီးနၣ်ရံၣ်ညါဆိကမိၣ်ကွၢ်သၢနီၤ, ခဲခဲအံၤန့ၣ် ခ့ဘျီဘျါနီၤ. အဃိန့ၣ် မ့ၢ်ဧါ ယဲယဒိးန့ၢ်ဘၣ်တၢ်မၤလိလၢ KTLA အကျါဒီဒူၣ်, ယမၤလိဘၣ်တၢ်မၤလိလၢပှၤ KTLA လၢဂဲၤဆၢထၢၣ်ထီဒါနီၤ, ကညီဖီၣ်စုကဝဲၤ ဂဲၤဆၢထၢၣ်ထီဒါခိၣ်နၢ်ဒီဒူၣ်လီၤ. အဃိန့ၣ် ယန့ၢ်က့ၤဝဲဒၣ်တၢ်မၤလိသ့ၣ်တဖၣ်, တၢ်လၢပဂဲၤဆၢထၢၣ်န့ၣ်နီၤ ဘၣ်ဂဲၤဆၢထၢၣ်ဒူဒူ, ပဂဲၤဆၢထၢၣ်န့ၣ် ပတဘၣ်ပျံၤတၢ်ဘၣ်. အဃိန့ၣ် လၢပကတဲဒၣ်လၢတနံၤညါဝဲအံၤန့ၣ်နီၤ တၢ်ဂ့ၢ်ခိၣ်တီန့ၣ်နီၤ တၢ်ဂ့ၢ်ခိၣ်တီလၢပကတဲဒီးပကပာ်ဖျါလီၤဝဲအံၤန့ၣ်နီၤ တီတီလိၤလိၤ ဘျုးဘျုး ဖျိဖျိဖျါဖျါ, ဒီးတမ့ၢ်တၢ်လံၣ်တၢ်လီ တမ့ၢ်တၢ်ကတိၤကဘျံးကဘျၣ်ဘၣ်. ကဲ, ပကပာ်ဖျါလီၤဆိ တၢ်ကလုၢ်တဂ့ၢ်ဖိနီၤ. အဝဲအံၤန့ၣ် ကၠီကတဲနၤ, ကၠီဒါဒါသ့ၣ်တၢ်နီၣ်သ့ၣ်ဒီးဖါတကုလုၢ်သ့ၣ်န့ၣ် ဖီၣ်ဃ့ဝဲဒၣ်လၢဒူဖိသဝီဖိ, အဃိန့ၣ်သဝီဖိလၢမၤဃုာ်မၤသကိးဒီးပှၤန့ၣ် ဘၣ်ဃ့ၢ်မံလံ. အဝဲအံၤန့ၣ် မၤဝဲဒ်အီၤလၢဘီယၣ်ခးမါထါန့ၣ်လီၤ. အဃိန့ၣ် အဝဲအံၤန့ၣ် သဝီဖိန့ၣ်ဃ့ဒီးပှၤတၢ်ကလုၢ်လံ ပကဘၣ်မၤဒ်လဲၣ် ပှၤတဒူၣ်ပကဘၣ်ရှဲလီၤဧါ. သဝီဖိနာ်က့အတၢ်စုကဝဲၤအိၣ်လီၤ. ပတဲလၢခီကွၢ်ဒ်တနံၤဒ်အံၤ, အဃိန့ၣ် ဒီးကၠီဒါဒါန့ၣ် တဲန့ၣ်သဝီဖိန့ၣ် ပပှၤ BGF လၢဟဲလီၤလၢထးခီန့ၣ် ဟဲလီၤလူၤဝဲတုၤလံ, တုၤလီၤလၢပီချိခံလံ အဂၤ 50 ဘျဲၣ်. အဃိန့ၣ်တဲဝဲဒၣ်သဝီဖိ, အဃိန့ၣ် ဝံၤန့ၣ် သုးရ့ၣ်ခိၣ်ခံ ဘူးပီလ့ဒီး ရိမ့ၤန့ၣ် တယံၤတဘိးဒၣ်အဝဲသ့ၣ်လၢၤဘၣ်, ဒီးပိာ်လိာ်သးဒီးသဝီဖိ, ဒီးသဝီဖိန့ၣ်ဃ့ဒီးတၢ်ကလုၢ်လၢပှၤလီၤ. ပှၤတဒူၣ်အံၤတညီလၢၤဘၣ်, ပဘၣ်ဃ့ၢ်မှံလံလၢတပှီၤလၢ်, မၤဝဲသ့ၣ်ဒ်သိးဒီးပယီၤအတၢ်မၤဖးဒၣ်ဘျဲၣ်သ့ၣ်မၤလၢညါန့ၣ်လီၤ. ဝံၤဖီၣ်ဃဲၤဝဲလၢသဝီဖိ, ဖးကလုာ်အနီၢ်ကစၢ်န့ၣ်လီၤ. ဝံၤန့ၣ် အတၢ်ရဲၣ်တၢ်ကျဲၤပာ်ဖှိၣ်လိာ်သးဒီးကၠီၤဒါဒါဒီးတၢ်နီၢ်သ့ၣ်တၢ်ဘီကီၢ်သ့ၣ်န့ၣ်, ကၠီတဲပျးနၤဝံၤန့ၣ် သုနၢ်ဟူဧါနီၤ, တၢ်ကလုၢ်ဝဲန့ၣ် တဲဝဲသ့ၣ်လၢနီၤ, အဝဲခဲခဲအံၤန့ၣ်နီၤ, ပှၤဖီၣ်ဃဲၤဝဲဒၣ်သဝီဖိဒ်သိးလၢညါခါနီၤ, ဒီးခဲခဲအံၤန့ၣ် BGF ဟဲလီၤလံ တဲဝဲဒၣ်နီၤ, ဟဲလီၤလူၤအဝဲသ့ၣ်လံ. အဃိတၢ်န့ၣ်နီၤ, တၢ်ဂ့ၢ်ခိၣ်တီလၢယဒိးန့ၢ်ဘၣ်လၢကတီၤဒီးနၣ်ရံၣ်ညါဝံၤန့ၣ် ကနၣ်အီၤမ့ၢ်ထံနီၤ, KTLA လၢ သုးက့လွံၢ်လၢမၤဘံဘူဒီးတၢ် KTLA လၢ သုးက့လွံၢ်လၢ ဃုဒီးတၢ်ကမဲာ်လၢအကတၢၢ်တသ့ဘၣ်နီၤ, ဒီးသုတဲလၢ အသ့ၣ်ကခးဝဲကမၤဝဲဒ်သိးဒီး လၢဘီယၣ်ခးမ့ၢ်ဧါ, လၢဘီယၣ်ခးဆၢကတီၢ်ခါန့ၣ် သုလဲၤလူၤမညီတမ့ၢ်အီၤ, သုလဲၤလူၤခးမညီတမ့ၢ်အီၤ, သုထံၣ်ဆိပှၤပှၤတမ့ၢ်အီၤ. အဃိန့ၣ် သုက့ၤပာ်လီၤက့ၤဒၣ်အဂီၤလီၢ်လံၤလၢပှၤလဲၤထီၣ်ခးက့ၤသုန့ၣ် လၢဘီယၣ်ခး သုဟဲနုာ်လီၤလၢပှၤတၢ်လီၢ်ဒီး သုဟဲခးမညီဆိဒီး သုလဲၤဃုဆိတၢ်ကမဲာ်ဒီးမညီဒီး ပှၤဝဲပှၤအိၣ်ဒီးပှၤတၢ်စုကဝဲၤကလီၤ, တမ့ၢ်ထဲသုအိၣ်ဒီးသုတၢ်စုကဝဲၤဘၣ်, ပှၤဘၣ်ခးဆၢကဒါက့ၤသုလီၤ. အခဲခဲနာ်က့ သုကဒုးအိၣ်ထီၣ်တၢ်ဒုးတၢ်ယၤမဲာ်သၣ်, သုကမၤအိၣ်ထီၣ်ဝဲဒၣ်နီၤ တၢ်ဒုးလၢသုးက့လွံၢ်ဟီၣ်ကဝီၤ, သုတဲဟးဂီၤမညီ သုတဲလၢပှီၢ်, သုမ့ၢ်အဲၣ်ဒိးဒုးအိၣ်ထီၣ် သုမ့ၢ်အဲၣ်ဒိးခးန့ၣ် ခးခီနီၤ, တလိၣ်ဘၣ်တဲဟးဂီၤဘၣ်. ဒီးသုတဲလၢ BGF ဟဲလီၤ တၢ်ကစီၣ်လၢသုဒိးန့ၢ်ဘၣ်န့ၣ် ဟဲဝဲဒၣ်လၢနီၤ ယိၤဖးသူ ယိၤသးနီၤ လၢအိၣ်ဝဲဒၣ်လၢနီၤ အဝဲနၢ်ဟ့န့ၣ်နီၤ, အါန့ၣ်ဟ့ၣ်သုတၢ်ကစီၣ်ယါန့ၣ် ဆှၢတၢ်ကစီၣ်ယါန့ၣ် နာ်က့ BGF တဟဲလီၤနီတဂၤဘၣ်. သုမ့ၢ်နၢ်ဟူလၢ BGF ဟဲလီၤယါန့ၣ်ဒီး မ့ၢ်ထံၣ်ယါန့ၣ် သုဒိးန့ၢ်ဘၣ်တၢ်ကစီၣ်ဂ့ၤဘၣ်ဘၣ်ညါ, အိၣ်ဒၣ်သုပှၤလီၤသု BGF ဒီးနီၤ, BGF ဒီးပယီၤသၢလီၤဒီးအိၣ်ဒၣ်သုပှၤန့ၣ်, သုပှၤဟဲထီၣ်ဒီးသုတဲဟးဂီၤက့ၤမညီန့ၣ်, နာ်က့လၢ BGF ဒ်သိးသုတဲလၢဟဲလီၤဒ်တမ့ၢ်ဘၣ်နီၤ. ဝံၤဒီး ပကကနၣ်ကဒါက့ၤလၢ ကမျၢၢ် ထံဖိကီၢ်ဖိတဂၤနီၤ လၢသုးခိၣ်အဲၣ်ကွံ အတၢ်ဒုးအိၣ်ထီၣ်ဝဲဒၣ်တၢ်ကမဲာ်သ့ၣ်တဖၣ်နီၤ, ထံဖိကီၢ်ဖိတဂၤအံၤ ပှၤတသ့ၣ်န့ၣ် အဝဲတဲဖျါလီၤ တၢ်မၤတဘူၣ်ဘၣ်အါဘၣ်, ပျံၤဘၣ်ဝဲဒၣ် အဲၣ်ခွံ ပကနၣ်နီၤ. လၢအသးတဲန့ၣ် ဟဲက့ၤကရ့လိာ်ဝဲလီၤ တဲဝဲလၢ ထံဖိကီၢ်ဒီး သုးက့လွံၢ် အဃိန့ၣ် ဝဲဘၣ်ပနၢ်ဒီး တမူတၢ်တမံၤဃီလီၤဒီး မၤပမၤတခီဒီး ထံကတၢၢ်ဒီး ကဲဒီးကဒါ နၢ်တခီယဲၢ်တခီကဒဲဒဲခါလီၤကဒါ တူၢ်ဘၣ်လၢ ညါမၤန့ၢ်ယဲဒီး ယသးခုဒီးတမံၤ ယကတူၢ်ပဲာ်ဒီးဝံၤဒီးဝဲလီၤလၢပှၤညီပၢၢ် မ့ၢ်သးန့ၣ်ဒီးထူၣ်ဖျဲး သ့ၣ်က့လၢပလၢဖိသးကျါန့ၣ် ဒီးထူၣ်ဖျဲးန့ၣ် ထံၣ်တၢ်တကြၢးဘၣ်န့ၣ် ဖးယံာ်ဒီး ဒီးထူၣ်ဖျဲးဒီး ယမၤထူၣ်ဖျဲးယသးဒီး ညီမၤလီၤကယၤဘျီဝံၤဘျီဘျီဝံၤဘျီ မၤမၤပမၤတခီအဃိ အဘီဝဲညီထူၣ်ဖျဲးကလီၤ အိၣ်ဝဲဆံးဆံးလီၤလီၤ အိၣ်ဝဲဆံးဆံးလီၤ ယမၤကဒါယထီၣ်လီၤ နလၢနတဲဟဲကၠီၤန့ၣ် မညိးဆးလၢဟံၣ်လီၤမး နထံၣ်လီၤတခါဝဲ တခါန့ၣ်ယထံၣ်န့ၣ်ယထံၣ်လီၤမး ဝဲဒၣ် အကီဒူနဟါ ပကအိၣ်ဖှိၣ်တံၤဒီး နဲၣ်လီၤဝဲတၢ်ဘျီန့ၣ် ခဲအံၤ မတၤမတၤ ပျုၢ် တၢ်ပျုၢ် န့ၣ် ဝံၤမးတီၢ်လီၤကဒါဝဲတၢ်လီၢ်ခံ တၢ်လီၢ်ခံဟံၣ်လီၤ လၢနထံၣ်လၢနကနၣ်လၢတၢ်ဘၣ် ဘၣ်ဃီန့ၣ်နထံၣ်ယလၢ ညီသ့ၣ်တၢ် လၢဆါလၢ ကဒဲကဒဲခါလၢ တူၢ်တဘၣ်ဘၣ် အခါတဂၤဒီးတဲဝဲလၢ တၢ်တမံၤဃီဒီး ပျံၤတဘိဃီဒီး ဝဲနာ်က့ဒီး မၤဃုာ်မၤတခီဒီး ခါလၢကသးဝဲ ဒဲဒဲခါလၢကသး မၤဃုာ် နလၢဒ်သိးနထံၣ်လၢဃ့ဃ့အီၣ်က့လၢကီၢ်မုၢ်ကီၢ်ချၢသ့ၣ်န့ၣ် နတဲပျးက့ တနီၤနီၤန့ၣ်ဒီး ယလဲၤဖီၣ်ဆဲးဖိလၢယဖိ ဆဲးဖိယယချၢဘၣ်အံၤ ဃ့ဒီးက့ယူၢ်ကီၢ်ချၢန့ၣ် ယတဲဝဲလၢ ကီၢ်လၢဖိအပှၤ ဟဲအိၣ်လၢအအိၣ်ဒီးအီၣ်ဒၣ်လဲၣ်, ဟီတမ့ၢ် အကမုာ်ကမၢၢ်အီၣ်လၢ အဖိအလံၤအီၣ်ဒၣ်ဟီၣ်ခိၣ်, ပူၤကွံာ်ဝဲတဘၣ်နီတမံၤ ပျဲဝဲကီၢ်ချၢ, ဆူညါမး မ့ၢ်, ဒီး video တခါအံၤန့ၣ်နီၤ ယကလဲၤပာ်လီၤဝဲဒၣ်လၢ ယ Facebook အဖီလာ်ဖဲ live တခါအံၤနီၤ ယကလဲၤ share န့ၢ်သုနီၤ, ဘၣ်မနုၤဃိလဲၣ်, တၢ်မ့ၢ်တၢ်တီလၢ ကမျၢၢ်ဖိတဂၤ ဘၣ်တၢ်ထုးအီၤလၢသုးဒီး အဝဲဒၣ် ဆိကမိၣ်ဝဲလၢပျံၤတဘိဃီ ဆိကမိၣ်လၢကမၤတံၤမၤသကိးဒီးတပူၤဃီအဃိန့ၣ် အဝဲလဲၤဒီးမၤသကိး ဘၣ်ဆၣ်သနာ်က့န့ၣ် သုမ့ၢ်လဲၤဒီး သုးခိၣ်အဲၣ်ကွဲအတၢ်ပညိၣ်ဒီးအတၢ်မၤန့ၣ် တဘၣ်တဖီမံသဲစးက့ၤဒီးနီၤ အဝဲအထးခိၣ်အတၢ်စံးတၢ်ကတိၤဘၣ် အတတဲဘၣ်အဃိတၢ်န့ၣ် အဝဲဒၣ်န့ၣ် ဟးဒီးဝံၤ ဒ်သိးပကတဲလၢဟးဒီးဝံၤလၢသုးကျါနီၤ ဟးဒီးဝဲလၢသုးခိၣ်အဲၣ်ကွဲကျါနီၤ ဒီးဟးဒီးန့ၣ် ပှၤမၤလိာ်က့ၤအီၤတဘျီဝံၤတဘျီ တဘျီဝံၤတဘျီနာ်က့န့ၣ် ခဲခဲအံၤန့ၣ်နီၤ အဝဲဒၣ်ဒုး ခဲခဲအံၤဒုးပူၤလံနီၤ ပူၤလံ, မ့မ့ၢ်လၢ KTLA အပှၤလၢဟဲက့ၤကဒါက့ၤလၢအဝဲတဖုန့ၣ်နီၤ ပတတဲလီၤဘၣ် ဘၣ်မနုၤလၢအဝဲသ့ၣ်ဃ့ကညးပှၤလၢနီၤ တၢ်ဘံၣ်တၢ်ဘၢတအိၣ်ဘၣ် တဃ့ကညးပှၤလၢနီၤ တဲလီၤတဂ့ၤတဝဲဒၣ်နီၤ ပတအဲၣ်ဒိးလၢ ကမျၢၢ်ဒီးထံဖိကီၢ်ဖိသ့ၣ်တဖၣ်န့ၣ် တၢ်ဘၣ်ဂ့ၢ်အိၣ်အါထီၣ်ဘၣ်, မ့မ့ၢ်လၢယတဂၤဒုးနီၤ ယတဃ့အခွဲးဘၣ်သနာ်က့န့ၣ် အဝဲ ယဒိးန့ၢ်ဘၣ်လၢနီၤ ပာ်လီၤဟီဒီး ယပာ်လီၤလီၤ မ့မ့ၢ်လၢအဝဲတဖုဒုးနီၤ အဝဲဃ့ကညးဝဲအဃိန့ၣ်တၢ်န့ၣ်ဒီး ပတပာ်လီၤဘၣ် ပဘၣ်ပာ်ကဲစ့ၢ်ကီးကနီၤ ကမျၢၢ်ထံဖိကီၢ်ဖိလီၤ. မ့မ့ၢ်လၢသုးခိၣ်အဲၣ်ကွဲတဲဝဲဒၣ်လၢကမျၢၢ်န့ၣ်နီၤ လၢမၤတံၤမၤသကိးတၢ်ဒီးအဝဲသ့ၣ်န့ၣ် ဘၣ်စံၣ်မှံတိဖျိးလံနီၤ တဲဝဲဒၣ်, အဃိန့ၣ်နီၤ က့ၤကနၣ်က့ၤနီၤ ကမျၢၢ်အတၢ်ပာ်ဖျါနီၤ ဒီးက့ၤကနၣ်ကဒါက့ၤနီၤ သုးခိၣ်အဲၣ်ကွဲအတၢ်တဲန့ၣ်နီၤ မ့ၢ်တၢ်တဲခံခါအံၤန့ၣ်နီၤ က့ၤပာ်ဖှိၣ်အီၤဒီးကနၣ်အီၤဒီးပဲာ်ထံနီၤဖးအီၤ ပတအဲၣ်ဒိးလၢ ပပှၤကလုာ်ပပှၤကညီသ့ၣ်တဖၣ် ဘၣ်တၢ်စံၣ်ထိလၢတၢ်ဖးဖီဒီး ကဲထီၣ်တၢ်ဒုးတၢ်ယၤဘၣ် ဘၣ်ဆၣ်သနာ်က့န့ၣ် ပှၤလၢအလူၤဃုဒီးတၢ်ကမဲာ်ဒီးအဃုဒီးပြဿနာန့ၣ် ပထံၣ်ဘၣ်စ့စ့ပျီပျီလီၤ. တမ့ၢ်လၢ KNLA, တမ့ၢ်လၢ KNU, တမ့ၢ်လၢကရၢမိၢ်ပှၢ်, တမ့ၢ်လၢကညီဖီၣ်စုကဝဲၤဃုဒီးပြဿနာဒီး KTLA ဘျံးဒဝဲၢ်ဟီၣ်ကဝီၤဘၣ်. ဒီးပှၤတဲဝဲလၢပှၤဆှၢအပှၤလၢသုးက့လွံၢ်လၢကဒုးဖျိးဝဲဒၣ် KTLA သုးခိၣ်အဲၣ်ကွံန့ၣ် ယကတဲသု, တၢ်စံးတၢ်ကတိၤဝဲန့ၣ် ဟဲထီၣ်ဖဲ table ဝဲန့ၣ်လီၤ. တၢ်တဲသ့ၣ်တဖၣ်ဝဲန့ၣ် ဟဲထီၣ်ဖဲပှၤတကလုာ်ဝဲန့ၣ်လီၤ. အဃိတၢ်န့ၣ် ယအဲၣ်ဒိးတဲလၢကတိၤတၢ်နၤညါအံၤ KNLA သုးက့လွံၢ်ဟီၣ်ကဝီၤ ယကတဲသုရှဲရှဲလီၤ, ယကတဲသုပျီပျီလီၤ. သးဟ့ဒီးသးဟ့ သးဆါဒီးသးဆါ, ဘၣ်မနုၤလဲၣ် ယဲယမူယဒါအိၣ်လၢနီၤ, ယကဘၣ်တဲဖျါတၢ်လီၤ. သုတဲဖျါတဘူၣ်ဘၣ်အဃိန့ၣ် ယကဘၣ်တဲဖျါလီၤနီၤ. ပှၤလၢအဂဲၤဆၢထၢၣ်ဒီးထီဒါသုန့ၣ်နီၤ, ပှၤလၢအဂဲၤဆၢထၢၣ်ဒီး မၤပ့ၤပိာ်ဒၣ်ဖဲဟီၣ်ကဝီၤဝဲအံၤန့ၣ်နီၤ, လၢဒၣ်ကတီၤဒီးနၣ်ရံၣ်ညါဝဲအံၤ, ဒီးတုၤမဆါတနံၤညါဝဲအံၤန့ၣ်နီၤ, တကတၢၢ်သ့နီတဘျီဘျီဘၣ်န့ၣ်, သုကဟ့ၣ်အဆူဧါ, သုကဟ့ၣ်အဃၣ်ဧါ, သုမ့ၢ်ဟ့ၣ်အဆူ သုမ့ၢ်ဟ့ၣ်အဃၣ်ဒီးနီၤ, ပာ်လီၤတၢ်စုကဝဲၤ, ယတဲသု, ပာ်လီၤတၢ်စုကဝဲၤ, မၤလၢတၢ်ပၢၢ်ဆၢတဂ့ၤနီၤ. ဘၣ်မနုၤအဃိလဲၣ်, ပှၤတကလုာ်ဝဲအံၤန့ၣ် ပာ်ပနီၣ်သုလၢဒုၣ်ဒါန့ၣ် ခဲခဲအံၤန့ၣ် ကကျဲၤသုလီၤ. တုၤဒၣ်လဲာ်ဃုကျဲလၢကကျဲၤသုတဘၣ်လၢၤဘၣ်အဃိန့ၣ် ဃုထီၣ်ဝဲဒၣ်တၢ်ကမဲာ်, ဃုထီၣ်ဝဲဒၣ်ဒ်သိးဒီးကမျၢၢ်ထံဖိကီၢ်ဖိလၢထံချၢကီၢ်ချၢန့ၣ် ကထံၣ်ကမၣ်သုအါထီၣ်အါထီၣ်ဒ်သိးဒီး အဝဲသ့ၣ်မ့ၢ်လဲၤခးသုန့ၣ် အဝဲသ့ၣ်အတၢ်ကမၣ်တအိၣ်ဘၣ်န့ၣ် ဒ်သိးဒီးအဝဲသ့ၣ်မၤညီနုၢ်ဝဲလီၤ. သုမ့ၢ်ခးဆၢက့ၤဟီန့ၣ် ဖျါလၢသုမၤအၢမၤသီဝဲဒၣ် KTLA, သုမ့ၢ်ထီဒါဝဲဒၣ် KTLA အီၤန့ၣ် ဖျါဒ်သိးဒီးသုမၤဆိအဝဲသ့ၣ်လီၤ. အဃိတၢ်န့ၣ် ယအဲၣ်ဒိးတဲသုလၢကတိၤတၢ်နၣ်ရံၣ်ညါဝဲ, ဟ့ၣ်အဃၣ်တဂ့ၤ, ဟ့ၣ်အဆူတဂ့ၤ, ကွၢ်လၢယၤအံၤ, ယမ့ၢ်ဒၣ်ပှၤပိာ်မုၣ်ဆံးဆံးဖိတဂၤလီၤ. ပှၤထီဒါယၤမုာ်မုာ်ခွါခွါ, သရၣ်သမါသူၣ်က့သးပှၢ်ဒီဒူၣ်, တဘၣ်ဟ့ၣ်အဆူလၢပှၤတဲဟးဂီၤပှၤတဲဆါသုတဂ့ၤ. ဒ်ပှၤတဲသု, ဒ်ပှၤတဲဟးဂီၤသု, ဒ်ပှၤတဲဆါသု, သုမ့ၢ်ပိာ်ခွါမ့ၢ်ဧါ, သုကဘၣ်မၤမ့ၢ်ဧါ, သုကဘၣ်ဆူၣ်ဒီးမ့ၢ်ဧါ, သုကဘၣ်ကျါဒီးမ့ၢ်ဧါ, ဒ်ပှၤတဲသုန့ၣ် သုကဘၣ်ဒူဒီးမ့ၢ်ဧါ. ကွၢ်လိသုးခိၣ်အဲၣ်ခွံန့ၣ်, ကွၢ်လိ KTLA အခိၣ်န့ၣ် နၢ်ဟူဧါ, ဒ်တဲဟးဂီၤမညီ, ဒ် dollar လဲၤလီၤ, ဒ်တဲဆါဒီးမညီ, ဒ်တဲဆါသုးက့လွံၢ်ခိၣ်နၢ်, ပှၤဆီၣ်ထွဲမၤစၢၤအါထီၣ်, သုဝဲသ့ၣ်စ့ၢ်ကီးန့ၣ် ကဘၣ်မ့ၢ်ယါန့ၣ် ဂဲၤဆၢထၢၣ်ဟီ, သးဆံးသးဟးဂီၤလၢပှၤထံၣ်ကမၣ်သုတဂ့ၤ, သုမ့ၢ်ဟးဂီၤဘၣ်စၢၤဖျါယဲၢ်လံ. KTLA အခိၣ်တဲဝဲဒၣ်လၢ တၢ်ပၢၢ်ဆၢန့ၣ် ကဒုးန့ၢ်က့ၤဝဲဖဲ 2 နံၣ်အတီၢ်ပူၤလီၤမ့ၢ်ဧါ, 2 နံၣ်တုၤလံ, 2 နံၣ်တုၤလံ, ဖဲလဲၣ်, ထံကီၢ်တၢ်မုာ်တၢ်ခုၣ်, မ့ၢ်ပှၤမၤတ့ၢ်တၢ်ပၢၢ်ဆၢ ပှၤဖီၣ်လိာ်သးစု ပှၤဒၢးဒၣ်နံၣ်ပှဲၤပှဲၤဝဲအံၤမးနီၤ, ပှၤမၤတမၤန့ၢ်တဖုအတၢ်ဒုးလီၤဒီးကဒုးန့ၢ်ကဒါန့ၣ် ဆိကမိၣ်ကွၢ်အဃိန့ၣ်, သုးက့လွံၢ်ဟီၣ်ကဝီၤကညီဖီၣ်စုကဝဲၤကိးဂၤဒဲး သုမ့ၢ်ပိာ်ခွါတမ့ၢ်အီၤ, ဘၣ်အါနုာ်အါနးလိာ်သးဘၣ်, ပှၤတအါနးသုဘၣ်, ပှၤတအါနးသုဘၣ်. အဃိန့ၣ် ပှၤတအါနးသုဘၣ်န့ၣ် သုတဘၣ်အါနးစ့ၢ်ကီးဘၣ်နီၤ. ပှၤတဲဟးဂီၤသုရီၤရီၤလီၤဝဲန့ၣ်, ဒ်ပှၤတဲဟးဂီၤသုန့ၣ် သုသ့ၣ်ညါ, ပှၤတၢ်မၤစၢၤဆီၣ်ထွဲလဲၤလီၤဒီဒူၣ် ခဲကဒီးသုဝဲ သုကအိၣ်တ့ၢ်လၢပှၤဖးလဲၢ်, သုဝဲတၢ်ဆီၣ်ထွဲမၤစၢၤတလဲၤယဲန့ၣ်ဘၣ်, သုဝဲပှၤတဆီၣ်ထွဲသုယဲန့ၣ်ဘၣ်. ပှၤဆိၣ်ပှၤထု ပှၤဆိၣ်ပှၤထုသု, ပှၤဆိၣ်ပှၤထုသု. အဃိတၢ်န့ၣ် ဒ်သိးဒီး သုကမ့ၢ်ပှၤတကလုာ်လၢ အသဲးသ့အလၤကပီၤအိၣ်ဖျါန့ၣ် သုကဘၣ်မၤတၢ်မ့ၢ်တၢ်တီလီၤ. တဘၣ်ပျံၤဘၣ် ပှၤဖဲမဟါကၢၤဘၣ်. သုးက့လွံၢ်ဟီၣ်ကဝီၤမ့ၢ်လူလၢလၢ KTLA မ့ၢ်လိၣ်ဘၣ်လၢကပၢတၢ်ဒီးနီၤ, တဲလၢတၢ်အဲၣ်တၢ်ကွံ တဲဖျါသု ဃ့ဒီးဟီၣ်ကဝီၤတဝီၤ, မၤအီၤလၢတၢ်အဲၣ်တၢ်ကွံပူၤဃီဃီ, လဲၤဒၣ်ထဲသိးတံၤသိး, မတၤတဂၤကဆီၣ်ဖျိးသုလဲၣ်. ပှၤတဂၤတဆီၣ်ဖျိးသုဘၣ်. သုအိၣ်ယိၤဒီးနၤ ပၢ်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  သုအိၣ်ယိၤဒီးနၤ ထါထါထါ, ယကွၢ်ဃဲလီၤပှၤလၢ ဂဲၤဆၢထၢၣ်အိၣ်ဃူဝဲဒၣ် KTLA သုးက့လွံၢ်ဟီၣ်ကဝီၤန့ၣ် ဟဲလၢကလုာ်အဂၤလီၤ. တမ့ၢ်ဟဲလၢသုးက့လွံၢ်ဟီၣ်ကဝီၤဘၣ်. ဟဲတဘျီဃီန့ၣ်တလီၤဆီဘၣ်ဒီး ယတဲနၤ ဟဲကၠီၣ်ပာ်စၢၤဒီးနၤ တၢ်စုကဝဲၤဘၣ်. ဟဲဘျီဃီန့ၣ်တလီၤဆီဒီး ဟဲကၠီၣ်ဒီးအၢကီၢ်သဲးလၢ Rambo အတၢ်ဒိတၢ်ဂီၤမူဘၣ်. တလီၤဆီဒီး Rambo လဲၤဒိတၢ်ဂီၤမူလၢပယီၤကီၢ်ဘၣ်အံၤ ယတဲနၤ. အဃိန့ၣ် ကတီၢ်ဒီးနၣ်ရံၣ်ညါဝံၤန့ၣ် အဝဲသ့ၣ်မၤဝဲဒ်သိးဒီး ပှၤကဲဝဲဒၣ် Rambo န့ၣ် ပှၤဖျဲး ပှၤမၢ ပှၤဘၣ် ပှၤဒူ မ့ၢ်ယဲအံၤ KTLA သ့ၣ် KNLA သ့ၣ် KNU သ့ၣ်နီၤ KNDO သ့ၣ် သုးက့လွံၢ်ဟီၣ်ကဝီၤန့ၣ်လဲၤဖဲလဲၣ်, PDF သုးက့လွံၢ်ဟီၣ်ကဝီၤဒုးလဲၤဖဲလဲၣ်, သုလဲၤဖဲလဲၣ်, သုလဲၤပျံၤတရီဃာ်ဒီးနီၤ, တမျၢ်ပှၤတဒူၣ်, ကမျၢၢ်ဖိဘၣ်ကီဘၣ်ခဲ ကမျၢၢ်ဖိတဲသု ကမျၢၢ်ဖိဟဲသ့ဒီး တၢ်မၤစၢၤတဘျီဘျီလၢသုအိၣ်န့ၣ်, သုတသးကညီၤ သုကလဲၤသးကညီၤလၢ KTLA အပှၤ, သုကလဲၤသးကညီၤလၢ KTLA အဖိအမါ, ပှၤဘၣ်ကီဘၣ်ခဲန့ၣ်ကမျၢၢ်စဲးစဲး, ပှၤတဲဟးဂီၤသုဘ့ၣ်ဘ့ၣ်ညါသုတူၢ်မ့ၢ်ကဲဒီးတူၢ်, ယဲတူၢ်ကဲဘၣ်, ဘၣ်မနုၤလၢအပူၤကွံာ်န့ၣ် ယတဲဟးဂီၤသုဘျဲးလံ, လၢယဂဲၤဆၢထၢၣ်အိၣ်ဃူဝဲဒၣ် KTLA န့ၣ် ယတဲသုန့ၣ် သုတဂဲၤဆၢထၢၣ်ထီဒါယနီတဘျီ, အဝဲ ခီဖျိလၢ ပတအဲၣ်ဒိးတဲဟးဂီၤသုဘၣ် ခီဖျိလၢပထံၣ်တၢ်လၢတကြၢးလၢၤဘၣ် ခီဖျိလၢပဘၣ်ဂဲၤဆၢထၢၣ်တဲဒၣ်ဖျိဖျိဖျါဖျါ, ပဘၣ်ဂဲၤဆၢထၢၣ်တဲဒၣ်လၢတၢ်မ့ၢ်တၢ်တီလီၤ. ပမ့ၢ်ဘၣ်ကွၢ်လၢ KTLA လၢသုးက့အဂုၤအဂၤဟီဒီး မၤညါ ဒၢညါ လဲၤညါ ဃူဃူဖိးဖိးဒီးပှၤထီၣ်န့ၢ်ညါပယီၤ ဖီၣ်ပှၤခးညါပယီၤ, မ့ၢ်သုးက့လွံၢ်တဘ့ၣ်ဒီး KTLA တဖုဒီး တမ့ၢ်လၢခးန့ၢ်လီၤန့ၢ်ပယီၤဖီၣ်ဒီး လဲၤခးန့ၢ်လီၤန့ၢ်လၢကညီတၢ်လီၢ်, တုၤပှၤဂဲၤဆၢထၢၣ်ထီဒါ ပှၤဂဲၤဆၢထၢၣ်ခးကဒါက့ၤအါန့ၣ် အိၣ်ယူၤအီၣ်ခးတဲဝဲဒၣ်လၢ ပှၤတမၤကညီတၢ်မၤဘၣ် ပှၤခးပယီၤတဘူၣ်ဘၣ် ပှၤခးဘူးလၢ KTLA ပှၤခးဘူးလၢ ကညီဖီၣ်စုကဝဲၤလၢဂဲၤဆၢထၢၣ်ဒီးအိၣ်ဒီးဖဲမဟါ, ပှၤဂဲၤဆၢထၢၣ်ခးဒုၣ်ဒါတဘိ ဂဲၤဆၢထၢၣ်ခးဘူးလၢသု, သုဝဲသ့ၣ်စ့ၢ်ကီးန့ၣ် သုလဲၤခးမညီဒီး ပှၤဘၣ်ခးဆၢသုန့ၣ်, ပှၤမ့ၢ်တခးဆၢသုဘၣ်ဒီး သုဟဲတုၤလၢပှၤဟီၣ်ကဝီၤလံဒီး သုဟဲတုၤလၢပှၤဟီၣ်ကဝီၤန့ၣ် သုအိၣ်န့ၣ် ပှၤမၤတလဲၤမၤစီၤသုဘၣ်, သုမ့ၢ်ဂဲၤဆၢထၢၣ်ဖီၣ်စုကဝဲၤဒီး သုမ့ၢ်ဒုးဒီးပယီၤ ဒ်သိးသိးန့ၣ် သုလဲၤဒုးလီၤပှီၤကဒီးသုပှၤကလုာ်လီၤဒီး, မ့ၢ်ဝဲသုအိၣ်ယူၤအီၣ်ခးလၢသု, သုဒုးန့ၢ်န့ၣ် ပှၤကညီ, သုလဲၤဒုးန့ၢ်န့ၣ်ပှၤကညီဖိလီၤ, သုလဲၤဒုးသံပှၤကညီဟီ, သုလဲၤဂဲၤဆၢထၢၣ်အိၣ်ဃူပှၤကညီဖိလီၤ, သုဂဲၤဆၢထၢၣ်လၢဒၣ်သုမၤဃူဒီးန့ၣ်ပယီၤသ့ၣ်တဖၣ်န့ၣ်မး, အတၢ်စုကဝဲၤဟီ, သုတဲဟးဂီၤညါတဲညါတရီတပါညါ သုးက့လွံၢ်န့ၣ် သုဒၢးနံၣ်န့ၣ် ပယီၤသံပှၤဂၤလီၤ. အါလၢသုပှၤကလုာ်သံမး, သုဂဲၤဆၢထၢၣ်သီသီခိၣ်န့ၣ် ပှၤကိးဂၤဒဲးအတၢ်ပညိၣ် ပှၤကိးဂၤဒဲးထံၣ်ကၠိလၢသုကဒၢးသကိးပယီၤ သုဒၢးပယီၤဖျိဖျိဖျါဖျါ, သုမၤအိၣ်ကီးသုမဲာ်သုလဲၤဒၢးကပယီၤ ပယီၤသံဂၤခံဂၤတဘျီခံဘျီ, ဖဲဖဲန့ၣ်ဝံၤ သုပာ်ဖျါလီၤ ဝံၤ သုတဲဟးဂီၤပသဲလၢကညီခိၣ်နၢ်ကဝီၤ, တမ့ၢ်ဒၣ်လီၢ်လၢၤဒီး သုတဲဟးဂီၤညါတဲဝံၤတဲက့ၤတဲဝံၤတဲက့ၤကနၣ်ဘျဲးပျးလၢာ်လံဒီး, အဃိတၢ်န့ၣ်ဒီးနီၤ ယအဲၣ်ဒိးတဲယၤအံၤ, သုဟ့ၣ်ဒီးတၢ်ကစီၣ်မ့ၢ်ဂ့ၤ, သုတဲဟးဂီၤဒၣ်မ့ၢ်ဂ့ၤ, သုတဲလီၤဖးဒၣ်လၢကရၢထီၣ်ဆှံလၢသုမ့ၢ်ပှၤတကလုာ်ဝဲန့ၣ်မ့ၢ်ဂ့ၤန့ၣ်, လ့ၤတက့ၢ်နီၤ, လ့ၤတက့ၢ်, ပှၤတနာ်အီၤသုခဲလၢာ်ဘၣ်နီၤ, ပှၤလၢအနာ်အီၤသုန့ၣ် ပှၤလၢနီၤ မ့ၢ်ဒၣ်သုထံပူၤ, ပှၤလၢတသ့ၣ်ညါဝဲဒၣ်လၢနီၤ သုမၤကဘျံးကဘျၣ်ဒၣ်, သုမၤဒၣ်ယဲလဲၣ်, နကနၣ်စၢ်ကွၢ်မး သုဖီၣ်စုကဝဲၤန့ၣ် သုတၢ်မုၢ်လၢ်အိၣ်ဒၣ်လၢဒၣ်နီၤ, သုခီဒီလၢ်လီၤဒီး, ခဲကမးယကလဲၤပာ်လီၤဝဲဒၣ်ကမျၢၢ်ဖိအတၢ်ကလုၢ်တခါန့ၣ်, အ video file တခါန့ၣ်နီၤ, တမ့ၢ်ပဒုးအ့ၣ်လိာ်ဆိးက့လိာ်သးတၢ်ဘၣ်, ဘၣ်ဆၣ်သနာ်က့န့ၣ်, လၢသုဝဲစ့ၢ်ကီးန့ၣ်, သုဒုးအိၣ်ထီၣ်တၢ်ဒ်န့ၣ်အသိးသိးဒီး, ပှၤကဘၣ်ပာ်ဖျါလီၤလီၤ. ပမ့ၢ်တပာ်ဖျါလီၤဘၣ်ဒီးနီၤ တသ့လၢၤဘၣ်နီၤ, ဘၣ်ပာ်ဖျါလီၤလီၤ. အဃိတၢ်န့ၣ်ဒီး လၢကတီၢ်နၣ်ရံၣ်ညါအံၤန့ၣ်, တလိၣ်ဘၣ်သုဘၣ်တဲဟးဂီၤလၢသုကဘၣ်ခးလီၤကမျၢၢ်ဒၣ်ဝဲမနုၤမနုၤ, ကမျၢၢ်လၢအတဲဒၣ်ဝဲန့ၣ်နီၤ မ့ၢ်ဟဲထီၣ်တဲတၢ်အရှဲရှဲပျီပျီ ကဘၣ်မ့ၢ်ကမျၢၢ်တံၢ်တံၢ်နီၢ်နီၢ်နီၤ. အဝဲသ့ၣ်မၤကမျၢၢ်ဝဲ ကမျၢၢ်လၢသုထံၣ်ဘူးဒီးသုဝဲဒုး ပ့ၢ်ဘၣ်, ပ့ၢ်ဘၣ်, ကမျၢၢ်လၢသုထံၣ်ဘူးလၢဒၣ်နီၤ သု KTLA အဖိအမါဒုးပ့ၢ်ဘၣ်. အဃိသတးန့ၣ် ယအဲၣ်ဒိးတဲသုဒ်အံၤ, သုတၢ်မၤတခါဝံၤ သုမ့ၢ်စံးလီၤသုသးလၢ သုဂဲၤဆၢထၢၣ်ဖီၣ်စုကဝဲၤဒီး သုကဒၢးန့ၢ်က့ၤသုကံလွံၢ်ဟီၣ်ကဝီၤလၢသုကမၤသံခိၣ်နၢ်သ့ၣ်တဖၣ်န့ၣ်နီၤ, ထီဘိန့ၣ်နီၤ, သုတလိၣ်တဲဟးဂီၤဘၣ်, မၤအီၤဟီနီၤ, သုထံၣ်မ့ၢ်န့ၢ် သုမၤအီၤမ့ၢ်န့ၢ် ဒ်သိးသုမိၣ်န့ၢ်သးလီန့ၣ်နီၤ, မၤအီၤဟီ တလိၣ်တဲဟးဂီၤတဲဆါတဲတရီတပါလိာ်သးဘၣ်နီၤ, ဃ့ကညးသုလီၤ. ကဲပိာ်ခွါမ့ၢ်ဧါ, စံးလီၤသးလၢပိာ်ခွါမ့ၢ်ဧါ, မ့ၢ်စံးသးလၢပိာ်ခွါန့ၣ် တလိၣ်တဲဟးဂီၤလိာ်သးလၢၤဘၣ်, ခးဖျိဖျိဖျါဖျါဟီ, ခးတံၢ်ဟီ တလိၣ်တဲနီတစဲးစဲးဘၣ်, တဲဟးဂီၤနီတစဲးစဲးတဂ့ၤ, သုတဲဟးဂီၤဒီးယဲယဲန့ၣ်, လီၤဂာ်ဒ်သိးဒီး သုဘူၣ်ဒၣ်လၢတၢ်လီၢ်ခံ, ပှၤမ့ၢ်မၤသု, ပှၤမ့ၢ်ထီဒါက့ၤသု, ပှၤမ့ၢ်နီၤ ပှၤမ့ၢ်မၤဖျိဖျိဖျါဖျါန့ၣ်မး, သုမၤယဲလီၤ, ပှၤမၤဆိသု ပှၤတတုၤအီၤန့ၣ်မး သုလၢတၢ်လီၢ်ခံန့ၣ် အိၣ်ယူၤဒီးပၢ်ပၢ်ပၢ် အိၣ်ယူၤဒီးဖီဖီဖီ, အဝဲန့ၣ်အဘၣ်လံဧါ, အဘၣ်မးအကမၣ်လီၤ. ယကွၢ်ဃဲလီၤ, ယကွၢ်ဃဲလီၤ, တဂၤဒီးတဂၤန့ၣ် ကဲခိၣ်နၢ်ယလဲၤယသ့ၣ်ညါဘၣ်, တဲလီၤတၢ်တဘီန့ၣ် တဘၣ်သးအိၣ်ဒီးအလုၢ်အပှ့ၤညါ, တဘၣ်သးတၢ်စိတၢ်ကမီၤဒိၣ်စိဒိၣ်ကမီၤ, နသုဆိကမိၣ်လီၤသုသးလၢသုက့ၤလွံၢ်ဟီၣ်ကဝီၤ နသုထီၣ်ဒီးသုဆၣ် သုထီၣ်ဒီးတၢ်လၤကပီၤသ့ၣ်တဖၣ်န့ၣ် ပှၤကိးဂၤဒဲးဘၣ်ပာ်ကဲသုဒီးပှၤကိးဂၤဒဲးဘၣ်ပျံၤသုဧါ. သုတအိၣ်ဘၣ်ဒီးဆၣ်နီတတိၢ်ဘၣ်ဘၣ်ဆၣ်သနာ်က့ သုမ့မ့ၢ်ခိၣ်နၢ်လၢအလုၢ်ဒိၣ်ပှ့ၤဒိၣ်န့ၣ် ယတဲသု ပှၤပာ်ကဲသုကိးဂၤဒဲးလီၤ ယတဲသု, ပှၤပတီၢ်ဆံးဆံးဖိ မ့မ့ၢ်ပှၤလၢအိၣ်ဒီးတၢ်ကူၣ်သ့တၢ်သးဆး မ့မ့ၢ်ပှၤလၢအိၣ်ဒီးတၢ်အဲၣ်အပှၤကလုာ်နီၢ်နီၢ်န့ၣ်နၤ, တလိၣ်ဘၣ်ထီဆၣ်ဘၣ်, ပှၤထံၣ်လၢတဘီပှၤယူးယီၣ်ပာ်ကဲလီၤ. အဝဲ သုအိၣ်နာ်က့ဒီးသုဆၣ်လၢလၢပှဲၤပှဲၤလၢသုခိၣ်သးဃ့လဲၤလိာ်ပှဲၤထးသုဆ့ကၤလိာ်နာ်က့, သုမ့ၢ်တအိၣ်ဒီးတၢ်သ့ၣ်ညါတၢ်သးဆးလၢသုပှၤကလုာ်ဖီခိၣ်ဘၣ်ဒီး သုမ့ၢ်အိၣ်ထဲတၢ်ဃူဒီးတၢ်ကမဲာ်န့ၣ် လ့ၤတက့ၢ်, တပာ်ဒိၣ်သုဘၣ်. ပှၤထံၣ်ယၤလၢယပျံၤ KTLA, ပှၤထံၣ်ယၤလၢယတဘူၣ်တၢ်ဘၣ်, ပှၤထံၣ်ယၤလၢယတဲလီၤတၢ်န့ၣ်, ယပျံၤဝဲဒၣ်နီၤ, ပှၤဟ့ၣ်တၢ်ကစီၣ်ဖိ, ပှၤယမဲာ်မ့ၢ်ထံ, ယဂဲၤဆၢထၢၣ်တဲဆိတၢ်လၢယဂဲၤဆၢထၢၣ်တဲထီဒါခိၣ်နၢ်သ့ၣ်တဖၣ်န့ၣ်, တမ့ၢ်လၢခဲခဲအံၤလၢၤဘၣ်. ဘၣ်မနုၤလၢအခိၣ်နၢ်သုးက့လွံၢ်ဟီၣ်ကဝီၤအပူၤကွံာ်န့ၣ် ယဂဲၤဆၢထၢၣ်ဆိၣ်ထုတဲတရီတပါ, ခီဖျိလၢ KTLA ဆီၣ်တဖီၣ်တၢ်ခံ, ခီဖျိလၢ KTLA ဆၢထၢၣ်တၢ်ကစီၣ်သ့ၣ်တဖၣ်န့ၣ် ထဲဒၣ်အဝဲသ့ၣ်ဘၣ်လီၤအဃိတၢ်န့ၣ် တဲဟးဂီၤခိၣ်နၢ်လဲၤလီၤ. တုၤမ့ၢ်နဃုသ့ၣ်ညါတၢ်လီၤတံၢ်လီၤဆဲး, တုၤမ့ၢ်နသ့ၣ်ညါလၢအဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဒ်လဲၣ်, တုၤမ့ၢ်နသ့ၣ်ညါလၢအဝဲသ့ၣ်တၢ်မုၢ်လၢ်အိၣ်ဒ်လဲၣ်ဘၣ်ဒုးန့ၣ်, နဘၣ်ဃ့ၢ်လီၤဝံၤနပျံၤန့ၣ်, တမ့ၢ်တဃ့ၢ်လီၤနပျံၤ နက့တံၢ်ဘၣ်ဒုး, ပျံၤခံဘိဒ်နက့တံၢ်ဒီးဃဲဒီးဃဲဒီးဃဲဒီး မတၤလီၤ, ကဟးဂီၤတဂၤလီၤ. အဃိတၢ်န့ၣ်ဆိကမိၣ်ကွၢ်, တၢ်မၤလၢတဘၣ်န့ၣ် ပတမၤဘၣ်. အဃိတၢ်န့ၣ်, ယဲဒုး, ယတတဲပှၤလီၢ်ခံဘၣ်, ယတဲပှၤမဲာ်ညါလီၤ, ယတဲရှဲရှဲ ယတဲဘျုးဘျုး ယတဲဖျိဖျိဖျါဖျါလီၤ. ပကဲဒီးကညီဖီၣ်စုကဝဲၤဒုး ပတဘၣ်ဒၢးခူသူၣ်လိာ်သးလၢလီၢ်ခံဘၣ်, ဒၢးဖျိဖျိဖျါဖျါလီၤနီၤ, မ့ၢ်ဧါ. တဘၣ်တဲဟးဂီၤလိာ်သးတဂ့ၤ, မ့ၢ်အဲၣ်ဒိးသ့ၣ်ညါန့ၣ် ဆဲးကျိးလိာ်သးတဘျီဃီ, တဲတဘျီဃီ, နဘၣ်ယၤကမၣ်အဝဲန့ၣ်မး, ကိးသးလၢတၢ်မ့ၢ်တၢ်တီ နသ့ထဲလၢနတဲလီၤလၢတၢ်လီၢ်ခံ, နတဲဟးဂီၤပှၤလၢတၢ်လီၢ်ခံ, နဘူၣ်ဒၣ်လၢတၢ်လီၢ်ခံ, ပှၤတကိးလၢကညီဖီၣ်စုကဝဲၤဘၣ်. တၢ်လၢတၢ်ပၢၢ်ဆၢတၢ်မၤန့ၣ်, တၢ်လၢကညီဖီၣ်စုကဝဲၤန့ၣ်, ဘၣ်ဘူၣ်ဒၣ်ဒီးဒုၣ်ဒါ, တမ့ၢ်ဘၣ်ဘူၣ်ဒၣ်ဒီးအပှၤကလုာ်ဘၣ်. ပပှၤကလုာ်အတၢ်မိၣ်န့ၢ်သးလီန့ၣ် တလိၣ်ဘၣ်ဝဲလၢ ကညီဖိကဒဲဒဲခးသံလိာ်သးဘၣ်, ကညီဖိကဒဲဒဲနီၤ, အ့ၣ်လိာ်သးဘၣ်. ဘၣ်ဆၣ်သနာ်က့န့ၣ် တုၤမ့ၢ် KTLA လၢအိၣ်ဒီးဖဲဒၣ် မဟါကုၢ်ဖဲသုးက့လွံၢ်ဟီၣ်ကဝီၤန့ၣ်, လိၣ်ဘၣ်ဝဲ မိၣ်န့ၢ်သးလီဝဲအသိၣ်သိးဒီး မၤဝဲတဘျီဝံၤတဘျီ တဘျီဝံၤတဘျီအဃိန့ၣ် ယနာ်သးမုၢ်လၢ်လၢ သုးက့လွံၢ်ဟီၣ်ကဝီၤ ကညီဖီၣ်စုကဝဲၤကိးဂၤဒဲး, ကညီဖီၣ်စုကဝဲၤကိးဂၤဒဲး လၢအိၣ်ဒီးအမိၢ် လၢအိၣ်ဒီးအကြူၢ် လၢအိၣ်ဒီးအပၢ်သ့ၣ်တဖၣ်န့ၣ်, သုဂဲၤဆၢထၢၣ်ဒီးသုကဘၣ်မၤပျး, သုတဘၣ်ဟ့ၣ်အစုတဂ့ၤ, သုတဘၣ်ဟ့ၣ်အစုတဂ့ၤ. သုမ့ၢ်ဟ့ၣ်အစုဒုး KTLA ယိၤတံၢ်လီၤသု, သုမ့ၢ်ဟ့ၣ်အစုဒုး KTLA အပှၤလၢ ဂဲၤဆၢထၢၣ်ထီဒါသုသ့ၣ်တဖၣ်န့ၣ် နံၣ်ဂံၢ်ဘါ. အဃိန့ၣ် သုမ့ၢ်အိၣ်ဘၣ်ဆၣ်သနာ်က့န့ၣ် ပှၤစှၤဂၤန့ၣ် တၢ်လၢပှၤစှၤဂၤန့ၣ် မၤနၢၤတၢ်လီၤ. တၢ်လၢတၢ်အါန့ၣ် မၤလီၤပှီၢ်တၢ်လီၤ တဲဝဲဒၣ်. အဃိန့ၣ် သုမ့ၢ်အိၣ်ဘၣ်ဆၣ်သနာ်က့ သုးက့လွံၢ်ဟီၣ်ကဝီၤပှၤစှၤဂၤ သုမ့ၢ်အိၣ်ဘၣ်ဆၣ်သနာ်က့ ပှၤဂဲၤဆၢထၢၣ် တဲန့ၢ်သုတၢ်မ့ၢ်တၢ်တီအိၣ်စှၤဂၤဘၣ်ဆၣ်သနာ်က့န့ၣ် သးဆံးသးဟးဂီၤတဂ့ၤ, သးဆံးသးဟးဂီၤတဂ့ၤ. တၢ်လၢပှၤဂဲၤဆၢထၢၣ်ဒီးတဲဒၣ်န့ၣ် မ့မ့ၢ်မ့ၢ်တီန့ၣ် ထွံၣ်မိၤဆိ တဲဝဲဒၣ် ထွံၣ်လူၤအ့ၣ် တဲဝဲဒၣ်. တၢ်လၢပှၤအိၣ်ဘှံးဘှံးဘှီဘှီအိၣ်ကလၢာ်န့ၣ် တဲဝဲဒၣ် ထွံၣ်ဆိကမိၣ်ဝဲဒၣ်လၢ မိၤဆိတၢ်တဘူၣ်ဘၣ်. အဃိန့ၣ် သ့ၣ်ညါလီၤသုသး. အဃိန့ၣ် ကတိၤတၢ်နၣ်ရံၣ်ညါဝဲအံၤန့ၣ် ယအဲၣ်ဒိးတဲနၤလၢ အဲၣ်ဒိးတဲဝဲဒၣ် KNLA ကိးဂၤဒဲးလၢ ကတဲာ်ကတိၤသုသး လၢပှၤတဲဟးဂီၤသုန့ၣ် ဟ့ၣ်အဆူတဂ့ၤ, ပှၤဝဲပှၤကတဲာ်ကတိၤသးလံ KTLA သုးက့လွံၢ်ကတဲာ်ကတိၤတၢ်သးလံ, ယဒိးန့ၢ်ဘၣ်တၢ်ကစီၣ် တၢ်တနံၤညါဝဲအံၤစ့ၢ်ကီးလီၤ လၢ KTLA အကျါန့ၣ် KTLA အပှၤအိၣ်ကတဲာ်ကတိၤအသးလၢ ကနုာ်လီၤဒီးကခးသုလီၤ. ဒီးအဝဲသ့ၣ်ခဲခဲအံၤန့ၣ် ပှၤလၢဆီၣ်ထွဲမၤစၢၤအီၤလၢထံချၢကီၢ်ချၢ အခိၣ်အနၢ်လၢထံချၢကီၢ်ချၢန့ၣ် အိၣ်ကတဲာ်ကတိၤအသးလၢ ဆၢထီၣ်တၢ်မၤစၢၤဆီၣ်ထွဲလၢကဆီၣ်ဖျိးသုလံ. အဃိန့ၣ် ကညီဖီၣ်စုကဝဲၤကိးဖုဒဲး သုးက့လွံၢ်ဟီၣ်ကဝီၤ ကညီဖီၣ်စုကဝဲၤ KNLA မ့ၢ်ဂ့ၤ KNDO မ့ၢ်ဂ့ၤ PDF ကညီ PDF လၢသုးက့လွံၢ်ဟီၣ်ကဝီၤမ့ၢ်ဂ့ၤန့ၣ်နီၤ အိၣ်ကတဲာ်ကတိၤသုသး ဟ့ၣ်အဆူတဂ့ၤ, ဟ့ၣ်သုမံၤဟးဂီၤတဂ့ၤ, ဟ့ၣ်သုမ့ၢ်ပိာ်ခွါတကလုာ်လၢဖီၣ်စုကဝဲၤဒီး ဃၣ်မညီဖဲမဟါကုာ်တဂ့ၤ, ဃၣ်မညီဖဲမဟါကုာ်တဂ့ၤ, ဘၣ်မနုၤဃိလဲၣ်, ပှၤကညီဒူၣ်လၢကဟဲထီၣ်ခးသုဝံသုပှၤကလုာ်လီၤ ပာ်ပနီၣ်သုလၢဒုၣ်ဒါလီၤ. သုဝဲသ့ၣ်စ့ၢ်ကီးန့ၣ် သုကျိပျိန့ၣ် ကဘၣ်လိၤလၢဒုၣ်ဒါလီၤ. ဘၣ်ဆၣ်သနာ်က့န့ၣ် သုမ့ၢ် ပှၤလၢအကထီဒါက့ၤကရၢမိၢ်ပှၢ် ပှၤလၢအကထီဒါက့ၤသုန့ၣ် သုကဘၣ်ဂဲၤဆၢထၢၣ်ထီဒါလီၤ. သုတဘၣ်ဒွးမိၢ်ဒွးပၢ် သုတဘၣ်ဒွးဒီပုၢ်ဒီဝဲၢ်လၢၤဘၣ်. သုမ့ၢ်ဒွးယါန့ၣ် ပှၤလၢအသံန့ၣ် သုပှၤလီၤ. ပှၤလၢအသံန့ၣ် သုပှၤကလုာ်လီၤ. ပှၤလၢအမံၤဟးဂီၤန့ၣ် တမ့ၢ်ထဲသုဘၣ်. ဟးဂီၤဃုာ်ဒီတကလုာ်ညါလီၤ. ဟးဂီၤဃုာ်ကရၢမိၢ်ပှၢ်ဒီတဖုညါလီၤ. ဟးဂီၤဃုာ်ပှၤကညီဖီၣ်စုကဝဲၤဒီဖုညါလီၤ. ပှၤတဲသုသုတထံၣ်အီၤ, သုမ့ၢ်တဆှးဟီ, သုတဘူၣ်ဒီးလီၤ တဲဝဲဒၣ် သုခးက့ၤဆၢက့ၤတဘူၣ်လီၤ. ပှၤတဒူၣ်နၢ်လီၤအသးဒီး သုခးသုလူၤခးသုတဲဟးဂီၤသုဘ့ၣ်ဘၣ်ညါ သုတလဲၤလူၤထီၣ်ခးက့ၤလီၤ. မၤဒ်သိးအဝဲသ့ၣ်တဲ လဲၤဒ်သိးအဝဲသ့ၣ်တဲ, နဟူဧါ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုမံၤဟးဂီၤလံ. ဒီးယအဲၣ်ဒိးတဲနီၤ တၢ်လၢပကဲထီၣ်နီၤ ပှၤဖီၣ်စုကဝဲၤတဂၤန့ၣ် ပဒုၣ်ပဒါန့ၣ်အိၣ်ဝးတရံးပှၤလီၤ. ပဒုၣ်ပဒါန့ၣ်အိၣ်လၢပကပၤလီၤ. အဃိသတးန့ၣ် ပလီၢ်သုသး, ပလီၢ်သုသးဒီး ပှၤလၢအိၣ်ဖဲသုကပၤန့ၣ် အဆၢဒၣ်တၢ်ကစီၣ်လၢ KTLA န့ၣ် သုအိၣ်အီၤန့ၣ် သုတဲတၢ်တမျိုး, ပှၤက့ၤဟ့ၣ်က့ၤတၢ်ကစီၣ်လၢန့ၣ် ပှၤတဲက့ၤတမျိုး, အန့ၣ်ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်န့ၣ် ဘၣ်မနုၤဃိလၢ ပှၤသ့ၣ်တဖၣ်န့ၣ် တၢ်ဘံဘူကၠီၤဃဲအိၣ်လဲၣ်နီၤ. အဃိန့ၣ် ပှၤလၢအဆီၣ်ထွဲမၤစၢၤဝဲဒၣ်နီၤ ပှၤအဲၣ်ဒိးတၢ်ဒုးတၢ်ယၤလၢကညီဖိကဒဲဒဲန့ၣ် ခဲခဲအံၤန့ၣ် အဝဲသ့ၣ်အိၣ်ကတဲာ်ကတိၤအသးဒီး ဆီၣ်ထွဲမၤစၢၤဝဲဒၣ် KTLA ဒီး KTLA စ့ၢ်ကီးန့ၣ် ဃ့ဒီးတၢ်မၤစၢၤလၢ ထံချၢကီၢ်ချၢလံ. အဃိန့ၣ် လၢတဘျီညါဝံၤ တၢ်ဒုးလၢကဒုးသးဝံၤန့ၣ် တမ့ၢ်ဒုးသးလၢ ပှၤဒုးလီၤပှီၢ်ဒုၣ်ဒါဘၣ်, ကဒုးသးလၢကီၤလၤဖိဒုးအိၣ်ထီၣ်ဝဲဒၣ်နီၤ တၢ်ဒုးမဲာ်သၣ်လၢကညီဖိကဒဲဒဲလီၤ. အဃိသတးန့ၣ် သုကဘၣ်မၤလီၤ. သုတဘၣ်ဟ့ၣ်အဆူဒ်သိးလၢညါခါတဂ့ၤ. လၢညါခါန့ၣ် တၢ်ဒုးတၢ်ယၤလၢ ကီၤလၤဖိဒုးအိၣ်ထီၣ်လၢ ဟးတမျၢ်တၢ်လၢကမျၢၢ်ဖိမ့ၢ်ဂ့ၤ, မၤသံမၤဝီကမျၢၢ်ဖိမ့ၢ်ဂ့ၤ, ဖီဆူဖီကၠီကမျၢၢ်ဖိမ့ၢ်ဂ့ၤန့ၣ် လ့ၤတက့ၤ သုတဘၣ်ဒုးအိၣ်ထီၣ်လၢ ခံဘျီတဘျီလၢၤဘၣ်. မ်သုကမၤကတၢၢ်က့ၤဖဲ ဖိလံၤစိၤဝဲအံၤနီၤ. သုတဘၣ်မၤဒ်သိးဒီးလၢညါခါ သုတဘၣ်ဟ့ၣ်အဆူဒီး သုတဘၣ်ဟ့ၣ်သုမံၤဟးဂီၤတဂ့ၤ. အန့ၣ် မ့ၢ်ယတၢ်ဒုးသ့ၣ်ညါဝဲဒၣ် KNLA, PDF, ကညီ PDF နီၤ, ဝံၤတတဲဒီး KNDO, ဝံၤတတဲဒီး ကညီဖီၣ်စုကဝဲၤလၢ အဂုၤအဂၤလၢ မၤတံၤမၤသကိးတၢ်ဒီး သုးက့လွံၢ်ဟီၣ်ကဝီၤလၢကမျၢၢ်ဖိသ့ၣ်တဖၣ်လၢ ဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲးနီၤ, အိၣ်ဒီးပလီၢ်သုသးကတဲာ်ကတီၤသုသးလၢ ကရၢထီၣ်ဆှံသ့ၣ်တဖၣ်န့ၣ် ကစးထီၣ်တၢ်ဒုးမဲာ်သၣ်လီၤ. တၢ်ဘျုး